ကစၢ်အသး, ယသးယသုတမၤ, ယမ့ၢ်ယဲနတၢ်တမ့ၢ်ဘၣ်. ယတၢ်အဲၣ်ယပာ်လီၤယဲ နခီၣ်ထံးအံၤလၢပှဲၤ, ဒီးအညၣ်အံၤန့ၣ်လီၤဆိ ကဲက့ၤနပှဲၤ. မ်သုဘၣ်မုာ်ထီဘိတက့ၢ်. တနံၤအံၤမ့ၢ်ဝဲလါ January ထီၣ် 10 သီ 2023 ဒီးပကမၤလိသကိးလံာ်လူၤကၣ် အဆၢဒိၣ် 10 အဆၢဖိ 1 ပတုၤလၢ 50 န့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. နဆှၢပှၤလၢနံၣ်သီလါသီ 10 သီသီဒီး ပတုၤအိၣ်ပှဲၤပှဲၤဒီးတၢ်သူၣ်ခုသးခုသူၣ်ဖှံသးညီ, ဒီးမၤလိဘၣ်ကစၢ်ယွၤအကလုၢ်ကထါတနံၤဘၣ်တနံၤ တသီဘၣ်တသီ တၢ်ဘျုးလီၤ. ကတီၢ်ဒီးနၣ်ရံၣ် ပအိၣ်ကတဲာ်ကတီၤပသး ပကမၤလိကစၢ်ယွၤအကလုၢ်ကထါ ကစၢ်အကအိၣ်ဒီးပှၤ ဆိၣ်ဂ့ၤက့ၤပှၤ, ကွၢ်လီၤပှၤ, ကဟုကယာ်ပှၤ, ဒုးပျံၤဖျဲးပှၤတၢ်အၢတၢ်သီ, တၢ်တတၢၢ်တနါအကလုာ်ကလုာ်မျိုးမျိုး, ဒီးဒ်နဘျုးဒိၣ်ဖိးအါအသိးန့ၣ် ဆှၢပှၤလၢနံၣ်သီလါသီ ပကလဲၤခီဖျိဘၣ်တၢ်ကီတၢ်ခဲ တၢ်တမံၤတံာ်တၢ်ခဲလၢာ်, ဒီးပသးပူၤကပှဲၤဒီးတၢ်စံးဘျုးယွၤတဘိယူၢ်ဃီကသ့ဒၣ်ဝဲ, ဆိၣ်ဂ့ၤက့ၤပှၤတဂၤဘၣ်တဂၤ ပဝဲဟံၣ်ဖိဃီဖိဒူၣ်ထၢ, ဒူသဝီတၢ်အိၣ်ဖှိၣ်ဖိ, ခဝ့ၡၢၣ်ဖိ, လံၤကီၢ်ဖိ, ကီၢ်လံၤခရံာ်ဖိ, ပှၤကညီအိၣ်တၢ်လီၢ်တပူၤလၢ်လၢ် ကစၢ်ကွၢ်လီၤပှၤ လဲၤက့ၤဖံးမၤအိၣ်ဆိးအီၣ်အီ, ကစၢ်ယွၤကလဲၤတၢ်ဒီးပှၤ, ဒီးပကဲကဖျါ, ဒီးကပူၤဖျဲးဒီးတၢ်အၢတၢ်သီအကလုာ်မျိုးကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤပှၤခဲလၢာ် ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်လူၤကၣ်အဆၢဒိၣ် 10 ဆၢဖိ 1 ပလၢ 50, အတၢ်ဂ့ၢ်မိၢ်ပှၢ်လၢခ့ခါကျိာ်အံၤန့ၣ် စံးဝဲဒၣ်လၢ ယ့ၣ်ၡူးအတၢ်အိၣ်ဖျဲၣ်ထီၣ်အံၤန့ၣ်လီၤ. ဒီးနီၤဖးလၢ်ဝဲဒၣ်ကလူးဒီးပှၤကွၢ်သိတဖၣ်, ဒီးယ့ၣ်ၡူးဘၣ်တၢ်ယုၢ်န့ၢ်အမံၤ, ဘၣ်တၢ်လဲၤဆှၢဆူတၢ်လုၢ်ဟံၣ်, တၢ်ဟဲက့ၤကဒါက့ၤဆူဝ့ၢ်နစၤရံ, ဖိသၣ်ယ့ၣ်ၡူးလၢတၢ်လုၢ်ဟံၣ်ပူၤ, အဝဲန့ၣ် အခိၣ်တီဝဲန့ၣ် ဘၣ်တၢ်နီၤလီၤတဆီတဆီ လၢခ့ခါကျိာ်ပူၤလီၤ. အဲကလံးကျိာ်န့ၣ် စံးဝဲဒၣ် The birth of Jesus Christ, the angel and the shepherds, circumcision, and presentation in the temple, song of Simeon, adoration of Anna, boy Jesus in the temple, အဝဲန့ၣ်ဘၣ်တၢ်နီၤလီၤဒီး ဟ့ၣ်လီၤအခိၣ်တီတခါပတခါအံၤန့ၣ်လီၤ. ပဝဲလၢမၤလိသကိးအီၤန့ၣ်န့ၣ် ပမၤတၢ်ဂ့ၢ်မိၢ်ပှၢ်လၢ လ့ဃ့ၣ်အိၣ်ဖျဲၣ်လုၢ်ဟံၣ်ဒိၣ်, အခီပညီန့ၣ် အဝဲအိၣ်ဖျဲၣ်ထီၣ်ဒၣ်လၢဘ့းသလ့ဃ့ၣ်, ဒီးအဝဲဘၣ်တၢ်လဲၤဆှၢဆူတၢ်လုၢ်ဟံၣ်, ဒီးအဝဲဒိၣ်ထီၣ်ဝဲဒၣ် လၢနီၢ်ခိနီၢ်သးတၢ်ဘၣ်ကစၢ်ယွၤအသးပှၤကညီအသးပူၤလီၤ. ဒီးလံာ်စီဆှံတဆၢဒိၣ်အံၤန့ၣ် ပာ်ကလူးအၤနၢ် ၡူမ့ၣ်အိၣ်, ကလူးဟဲတဲဖျါထီၣ်ကစၢ်သးဘိယ့ၣ်ၡူးခရံာ် ကအိၣ်ဖျဲၣ်ထီၣ်အဂ့ၢ်, ဒီးနီၢ်အၤနၢ် အတၢ်စံးထီၣ်ပတြၢၤကစၢ်ယွၤ, ဒီးစီၤၡူမ့ၣ်အိၣ် အတၢ်သးဝံၣ်သ့ၣ်တဖၣ်အံၤန့ၣ်လီၤ. အဝဲန့ၣ်မ့ၢ် လ့ဃ့ၣ်အိၣ်ဖျဲၣ်လုၢ်ဟံၣ်ဒိၣ်, ကလူးအၤနၢ် ၡူမ့ၣ်အိၣ်အဂ့ၢ်သ့ၣ်တဖၣ်အံၤန့ၣ်လီၤ. တၢ်ကလုၢ်ထူအံၤန့ၣ်န့ၣ် မ့ၢ်ဖဲအဆၢဖိ 11 လီၤ. အဂ့ၢ်ဒ်အံၤ, အံၤတနံၤအံၤ ပှၤလၢအုၣ်က့ၤခီၣ်က့ၤတၢ်တဂၤန့ၣ် အိၣ်ဖျဲၣ်လၢသုဂီၢ် လၢစီၤဒၤဝံးအဝ့ၢ်ပူၤလံ, အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. ဒီးတၢ်ကလုၢ်ထူအဂၤတတီၤန့ၣ် ဖဲအဆၢဖိ 50 န့ၣ် စံးဝဲဒၣ်, ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့, ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးအံၤန့ၣ်လီၤ. တၢ်ကတိၤလၢညါန့ၣ်န့ၣ် နံၣ်ကယၤတဖၣ်အတၢ်မုၢ်လၢ် ကလၢပှဲၤဝဲဆံးလဲၣ်. အခီပညီန့ၣ် ဝံယၡါယၤစံးပာ်တ့ၢ်ဃာ်, ဝံမံကၤစံးပာ်တ့ၢ်ဃာ်, ဒီးနဲဒၣ်ဘ့းသလ့ဃ့ၣ် ကီၢ်ယူဒၤဧၢ, နတမ့ၢ်တီနံၤတၢ်အဆံးကတၢၢ်, ဒီးဝံယၡါယၤန့ၣ်စံးပာ်လၢပမုၣ်ကနီၤတဂၤန့ၣ် ကအိၣ်ဖျဲၣ်ထီၣ်, အဃိသတးန့ၣ်ဒီး နံၣ်ကယၤတဖၣ်အတၢ်မုၢ်လၢ် ဝံတၢ်စံးပာ်စဲန့ၣ်န့ၣ် အဝဲအံၤန့ၣ် ကတုၤအိၣ်ပှၤဆံးလဲၣ်. အခီပညီန့ၣ်န့ၣ် မူခိၣ်အတၢ်သးခုစဲန့ၣ် ကတုၤအိၣ်ပှၤဆံးလဲၣ်. ဟီၣ်ခိၣ်အတၢ်ဃူတၢ်ဖိး အတၢ်လၢတၢ်ပှဲၤစဲန့ၣ်န့ၣ် ကတုၤအိၣ်ပှၤဆံးလဲၣ်. အဝဲအံၤန့ၣ်န့ၣ် တုၤအိၣ်ပှၤလၢဂီၤဖံး အိၣ်ဖျဲၣ်ထီၣ်အလီၢ်, ပကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်ထီၣ် လၢတၢ်ဆီၣ်လီၤသး တၢ်လီၢ်တအိၣ်ဖဲဘူၣ်ဘျီၣ်အံၤန့ၣ် အဝဲအံၤန့ၣ်န့ၣ်မ့ၢ်ဝဲဒၣ် တၢ်အုၣ်က့ၤခီၣ်က့ၤပှၤ ဟဲတုၤအိၣ်အလီၢ်အံၤန့ၣ်လီၤ. အဝဲန့ၣ်မ့ၢ်တၢ်ကတိၤလၢညါလီၤ. တဘျီတခီၣ်ပမုၢ်လၢ် ဝံအတၢ်စံးပာ်, မိၢ်ပၢ်ဖံဖုအတၢ်စံးပာ်, ဒီးအခီပညီန့ၣ်န့ၣ် ပှၤခိၣ်ပှၤနၢ်သ့ၣ်တဖၣ်အတၢ်မုၢ်လၢ်, တၢ်သ့ၣ်တဖၣ်အံၤန့ၣ် ကတုၤအိၣ်ပှၤဆံးလဲၣ်, ကလၢထီၣ်ပှဲၤထီၣ်ဆံးလဲၣ်, တဘၣ်သးဒ့ဒီတဂ့ၤ, တၢ်သ့ၣ်တဖၣ်အံၤန့ၣ် ကတုၤအိၣ်ပှၤသပှၢ်ကတၢၢ်အံၤန့ၣ်လီၤ. အဝဲမ့ၢ်တၢ်ကတိၤလၢညါလီၤ. တၢ်မၤလိတၢ ပမၤထါဒီးပစံးဝဲလၢ ဂီၤဖံးလီၢ်စီၤပၤဖျဲးထီၣ် တၢ်လီၢ်တအိၣ်ဖဲဘူၣ်ဘျီၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 1 ပတုၤလၢ 7 န့ၣ်လီၤ. ပကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်ထီၣ်, အဝဲမ့ၢ်မူခိၣ်ဟီၣ်ခိၣ်စီၤပၤလီၤ. ဘၣ်ဆၣ်က့န့ၣ်ဒီး အဝဲအိၣ်ဖျဲၣ်ထီၣ်ဝဲဒၣ်လၢ ဂီၤဖံးအီၣ်ဆၣ်အလီၢ်လီၤ. တၢ်လီၢ်တအိၣ်ဖဲဘူၣ်ဘျီၣ်အံၤန့ၣ်လီၤ. ဘူၣ်ဘျီၣ်အပူၤန့ၣ် တၢ်လီၢ်တအိၣ်ဘၣ်. အကတီၢ်ဝဲအံၤန့ၣ်မ့ၢ်ဝဲဒၣ်ဖဲ ပကစၢ်သးဘိယ့ၣ်ၡူးခရံာ် ကအိၣ်ဖျဲၣ်ထီၣ် ဒီးအဝဲသ့ၣ်အမိၢ်အပၢ်ခံဂၤန့ၣ်န့ၣ် စီၤယိၤသးန့ၣ် ဘၣ်တၢ်အဲၣ်တီဒီးနီၢ်မၤရံ, ဒီးအဝဲသ့ၣ်တဖၣ်န့ၣ် အဟုးအသးအိၣ်ဝဲ, ဒီးအဝဲသ့ၣ်တဖၣ်န့ၣ် ဘၣ်လဲၤထီၣ်ဝဲဒၣ်လၢဝ့ၢ်နစၤရံ, ဆူစီၤဒၤဝံးအဝ့ၢ်ကိးဝဲလၢဘ့းသလ့ဃ့ၣ်န့ၣ်လီၤ. အိၣ်လၢကီၢ်ယူဒၤအပူၤ, အဝဲန့ၣ်အမံၤလၢ်အိၣ်ဝဲဒၣ် 80 လီၤ. တၢ်ဝဲလၢ အမံၤလၢ်အိၣ်ဝဲ 70 န့ၣ်လီၤ. တၢ်ဝဲန့ၣ်အမံၤလၢ်အိၣ်ဝဲ 70 လီၤ. ဒီးလၢပှၤအိၣ်ဒီးအဟုးအသးအဂီၢ်န့ၣ်န့ၣ် အဝဲတမ့ၢ်တၢ်ညီလၢအဝဲသ့ၣ်တဖၣ်ကလဲၤတၢ်အဂီၢ်ဘၣ်. ဘၣ်ဆၣ်က့န့ၣ်ဒီး ဒ်အဝဲသ့ၣ်တဖၣ်န့ၣ်မ့ၢ်ပှၤလၢအလီၤစိၤလီၤသွဲၣ်လၢစီၤဒၤဝံးအဒူၣ်အသိးန့ၣ်ဒီး အဝဲသ့ၣ်တဖၣ်န့ၣ်ဘၣ်လဲၤဆဲးလီၤအမံၤအံၤန့ၣ်လီၤ. အဃိသတးန့ၣ်ဒီး လၢပဒူၣ်ဖိထၢဖိ ပတၢ်လီၤစိၤလီၤသွဲၣ်အပူၤန့ၣ် ယွၤအတၢ်ဆိၣ်ဂ့ၤဆိၣ်ဝါ ပကိးလၢ generational blessings အိၣ်ဝဲဒၣ် ဒီးပကဘၣ်အိၣ်မူတုၤထီၣ်ထီၣ်ဘးလီၤ. တၢ်ကီတၢ်ခဲအိၣ်ဒ်လဲၣ်ဒ်လဲၣ်မ့ၢ်ဂ့ၤန့ၣ် လၢပဒိၣ်ပပှၢ် ပဝဲတၢ်ပြးတၢ်တခီန့ၣ် မ့ၢ်ကွၢ်န့ၣ် အဝဲအိၣ်ဒီးအတၢ်မၤလိာ်လၢပှၤကဘၣ်ဆဲးလီၤအမံၤလီၤ. လၢအဂၤတကပၤန့ၣ် ကစၢ်ယွၤအိၣ်ဒီးအတၢ်တိာ် လၢဝံတဖၣ်စံးပာ်ဝဲဒၣ် ဒီးနဲဒၣ်ဘ့းသလ့ဃ့ၣ် ကီၢ်ယူဒၤဧၢ, နတမ့ၢ်တီနံၤတၢ်အဆံးကတၢၢ် လၢယူဒၤတဖၣ်အကျါဘၣ်. အဂ့ၢ်ဒ်အံၤ, တၢ်အခိၣ်လၢအကကွၢ်ယပှၤဂီၢ်မုၢ်န့ၣ် ကဟဲထီၣ်လၢနပူၤလီၤ. အဝဲန့ၣ် ဝံမံကၤစံးပာ်တံၢ်ဃာ်, ဒီးပကစၢ်သးဘိယ့ၣ်ၡူးခရံာ်ကအိၣ်ဖျဲၣ်ထီၣ်စ့ၢ်ကီးန့ၣ် ဝံယၡါယၤစံးပာ်တံၢ်ဃာ်ဝဲဒၣ်. အဃိသတးန့ၣ်န့ၣ်ဒီး တၢ်အိၣ်ဖျဲၣ်ထီၣ်အလီၢ်အံၤန့ၣ်န့ၣ် အပူၤန့ၣ်တၢ်ဆိၣ်ဂ့ၤဆိၣ်ဝါ အိၣ်ဝဲဒၣ်အံၤန့ၣ်လီၤ. အဝဲန့ၣ်မ့ၢ်ဖဲအဆၢဖိ 1 ပတုၤလၢအဆၢဖိ 7 လီၤ. ဒီးတၢ်မၤအသးလၢမုၢ်နံၤတဖၣ်န့ၣ် ကဲစၢ်အီကူစတူးအကလုၢ်လီၤလၢပှၤအိၣ်လၢဟီၣ်ခိၣ်ချၢခဲလၢာ်အမံၤကဘၣ်တၢ်ဆဲးလီၤအသးလီၤ. အဝဲတၢ်ဆဲးလီၤအမံၤအံၤန့ၣ် အဝဲရိမ့ၤအပဒိၣ်န့ၣ်မၤဝဲဒၣ် census နီၤ, သန်းခေါင်စာရင်း ကောက်ယူတယ်. အဃိသတး အဝဲအိၣ်ဒီးအတၢ်တိာ်ခံမံၤ, အတၢ်တိာ်တၢတမံၤအံၤန့ၣ်မ့ၢ်ဝဲဒၣ်လၢ taxation လၢကထၢတၢ်ခိတၢ်သွဲအဂီၢ်လီၤ. လၢပှၤအမံၤပှၤအနီၣ်ဂံၢ်နီၣ်ဖီအဖီခိၣ်န့ၣ်ဒီး ကထၢဝဲတၢ်ခိတၢ်သွဲ ဒီးအတၢ်တိာ်ခံမံၤတမံၤအံၤန့ၣ် အဝဲမ့ၢ်ဝဲဒၣ်လၢ military service လၢအခီပညီရိမ့ၤအသုးညါပူၤန့ၣ်န့ၣ် အဝဲသ့ၣ်ကဒိးန့ၢ်ဘၣ်ဝဲဒၣ်ပှၤလၢအကမၤတၢ်လၢရိမ့ၤအသုးပူၤအဂီၢ်အံၤန့ၣ်လီၤ. ဒီးအဆၢဖိ 2 တၢ်ဆဲးလီၤအမံၤအံၤကဲထီၣ်ဆိ ဖဲစီၤကုရ့နံမ့ၢ်ကီၢ်စူၤရံအပဒိၣ်ဖးဒိၣ်လီၤ. တၢ်လၢအခီပညီအံၣ်စရ့လး ယူဒၤအကီၢ်န့ၣ် အဝဲအိၣ်ဝဲဒၣ်လၢ စူၤရံအတၢ်ပၢအဖီလာ်, ဒီးဖဲန့ၣ်က့ၤပဒိၣ်လၢအပၢတၢ်လၢစူၤရံန့ၣ်န့ၣ် အဝဲမၢပှၤဟဲလီၤဆဲးအမံၤလီၤ. ဒီးပှၤလဲၤဆဲးလီၤအမံၤတဂၤဆူဝ့ၢ်ဒၣ် တဂၤဆူဝ့ၢ်ဒၣ်ခဲလၢာ်လီၤ. ဒီးစီၤယိၤသးန့ၣ် မ့ၢ်လၢစီၤဒၤဝံးအဟံၣ်ဖိဒီးအစၢၤအသွဲၣ်, ဒီးဒ်သိးအကဆဲးလီၤအမံၤဒီးအမါနီၢ်မၤရံလၢအဘၣ်တၢ်အဲၣ်တီဒီးအီၤ လၢအအိၣ်ဒီးအဟုးအသးန့ၣ်ဒီး လဲၤထီၣ်လၢကၤလံၤလါလၢဝ့ၢ်နစၤရံအပူၤ ဆူစီၤဒၤဝံးအဝ့ၢ် ကိးဝဲလၢဘ့းသလ့ဃ့ၣ်လၢအိၣ်လၢကီၢ်ယူဒၤအပူၤန့ၣ်လီၤ. အဃိသတးန့ၣ် နဘၣ်စ့ ဆူနဒုၣ်နထွဲ နဒုၣ်နထွဲနတၢ်လီၤစၢၤလီၤသွဲၣ် ဒီးနဒူနသဝီနတၢ်အိၣ်တၢ်ဆိးအလီၢ်, ဒီးနဘၣ်ဆဲးလီၤက့ၤနမံၤလီၤ. ဒီးလၢအအိၣ်ဝဲဖဲန့ၣ် တၢ်မၤအသးလၢအမုၢ်အလါဘၣ်လၢစံးစၢ်န့ၢ်အဖိ ဒီးစံးစၢ်န့ၢ်အဖိ ဝဲၢ်ကိပိာ်ခွါ ဒီးဘိၣ်ဘံဃာ်လၢတၢ်ကံးညာ် ဒီးပုၢ်မံလီၤလၢဂီၤဖံးအီၣ်တၢ်အလီၢ်လီၤ. အဂ့ၢ်ဒ်အံၤ, အလီၢ်တအိၣ်ဘၣ်လၢအဝဲသ့ၣ်အဂီၢ် လၢဘျီၣ်ပူၤဘၣ်. အဃိသတးန့ၣ်ဒီး မိၢ်ပၢ်ဖံဖုမၤထါန့ၣ်စံးဝဲဒၣ်လၢ မူခိၣ်ထူၣ်ဖျိ ယွၤဟဲလီၤ ယီၢ်လီၤကတြူၢ်ဒိၣ်အဖီ, မူခိၣ်ထူၣ်ဖျိ ယွၤဟဲဟး ယီၢ်လီၤကတြူၢ်ဒိၣ်အဖး, အခီပညီန့ၣ်န့ၣ် မူခိၣ်ကထူၣ်ဖျိဒီးယွၤကဟဲလီၤန့ၣ် အဝဲအံၤန့ၣ် မတၤသ့ၣ်ညါသ့တဂၤလဲၣ်. အဝဲန့ၣ်အိၣ်ဒၣ်လံာ်စီဆှံတဲဝဲလီၤ. ဒီးဒ်န့ၣ်အသိးန့ၣ် အိၣ်ဒၣ်မိၢ်ပၢ်ဖံဖု အဝဲသ့ၣ်တဖၣ်မၤယူၤပှၤလၢထါဒီးတဲဝဲလီၤ. မူခိၣ်အဆၢကတီၢ်ဘၣ်ဒီးမူခိၣ်ထူၣ်ဖျိဒီးကစၢ်ယွၤဟဲလီၤ ယီၢ်လီၤကတြူၢ်ဒိၣ်အဖီ, တၢ်လၢကတြူၢ်ဒိၣ်န့ၣ်မ့ၢ်ဝဲဒၣ် ရှဲဖိတကလုာ်လၢအမဲထီၣ်လၢ ထံကျိကၢၢ်နံၤ ဖဲတၢ်လီၢ်ပၢၤ တၢ်လီၢ်ဘျ့ မၤသးဒ်သိၣ်ခိၣ် အသိးန့ၣ် အဝဲသ့ၣ်တဖၣ်မဲထီၣ် ကစၢ်ယွၤန့ၣ် တဟဲလီၤယီၢ်လီၤတၢ်လၢတၢ်အလီၢ်ထီၣ်ထီဘၣ်. ကစၢ်ယွၤန့ၣ် ဟဲလီၤဝဲဒၣ်လၢတၢ်လီၢ်လၢအဖုၣ်, အဃိသတး ကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်ထီၣ်လၢ ကျီၢ်တဲကူအပူၤဝဲန့ၣ်န့ၣ် အဝဲဘၣ်လိာ်အသးဒီး မိၢ်ပၢ်ဖံဖုအတၢ်မၤထါလၢအစံးဝဲ ယီၢ်လီၤကတြူၢ်ဒိၣ်အဖီ, မူခိၣ်ထူၣ်ဖျိ ယွၤဟဲဟး ယီၢ်လီၤကတြူၢ်ဒိၣ်အဖးအံၤန့ၣ်လီၤ. အဃိသတး ကစၢ်သးဘိယ့ၣ်ၡူးခရံာ်ဘၣ်တၢ်ပုၢ်မံလီၤလၢ ဂီၤဖံးအီၣ်တၢ်အလီၢ်, အလီၢ်တအိၣ်လၢအဝဲသ့ၣ်အဂီၢ် လၢဘျီၣ်ပူၤဘၣ်အံၤန့ၣ်လီၤ. အခီပညီန့ၣ်န့ၣ် ပှၤဟဲဆဲးလီၤပှၤမံၤအါအါဂီၢ်ဂီၢ် ဒီးဘၣ်တၢ်တူၢ်လိာ်အီၤလၢဘျီၣ်ညါပူၤဒီးအဝဲသ့ၣ်အဂီၢ်ဒ်ဒီး အခီပညီန့ၣ်န့ၣ် တၢ်လီၢ်တၢ်ကျဲတအိၣ်ဝဲဒၣ်ဘၣ်. ဒီးလၢနကအိၣ်ဖျဲၣ်ထီၣ်ခ့ခါဆၢကတီၢ်ဒၣ်လဲာ် birthright တၢ်အိၣ်ဖျဲၣ်ထီၣ်တၢ်ခွဲးတၢ်ယာ်န့ၣ်တအိၣ်ဘၣ်. ဒီးအဝဲသ့ၣ်တဖၣ်န့ၣ် ဘၣ်အိၣ်ဝဲဒၣ်လၢ ကျီၢ်တဲကူပူၤဒီးအိၣ်ဖျဲၣ်ထီၣ်ဝဲဒၣ်အံၤန့ၣ်လီၤ. အဝဲမ့ၢ်တၢ်မၤလိတၢတမံၤလီၤ. တၢ်မၤလိခံမံၤတမံၤအံၤန့ၣ်န့ၣ် ကွၢ်သိမုၢ်နၤကပီၤထီၣ် ကလုၢ်ဆှၢမူခိၣ်ကစီၣ် ဒီးလၢပကစၢ်သးဘိယ့ၣ်ၡူးခရံာ်ကအိၣ်ဖျဲၣ်ထီၣ်အဂ့ၢ်ဝဲန့ၣ်န့ၣ် မူခိၣ်ကလုၢ်ဆှၢန့ၣ် ဟဲဒီးတဲဘၣ်ဝဲဒၣ်ပှၤကွၢ်သိသ့ၣ်တဖၣ်. အဃိသတးတၢ်လၢလံာ်လူၤကၣ်န့ၣ် အဝဲန့ၣ်န့ၣ် ဟ့ၣ်တၢ်ခွဲးတၢ်ယာ်လၢပှၤလၢအအိၣ်လၢ အခီပညီန့ၣ်န့ၣ် တၢ်ဖှီၣ်တၢ်ယာ်အလီၢ် တၢ်ကီတၢ်ခဲအလီၢ် မူခိၣ်ကလူးဒၣ်လဲာ်န့ၣ်န့ၣ် အဝဲန့ၣ်န့ၣ် ဟဲဆူပှၤကွၢ်သိ လၢဘၣ်တၢ်ထံၣ်အံးထံၣ်ဆံး ပှၤတဲလၢ outcast လီၤ. ပှၤတဆၢန့ၣ် ပှၤပာ်ဒၣ်လၢပှၤအပတီၢ်ဖုၣ်လီၤ. ဘၣ်ဖံးတၢ်မၤတၢ်လၢမဆါခီလၢမနၤခီ အဝဲသ့ၣ်တဖၣ်အဂီၢ်န့ၣ်န့ၣ် အခီပညီန့ၣ် တၢ်ဆၢကတီၢ်လၢကအိၣ်ဘှံးအိၣ်သါဝဲအဂီၢ်န့ၣ်တအိၣ်ဘၣ်. ဘၣ်သ့ၣ်သ့ၣ်အီၤန့ၣ်န့ၣ်ဒီး ကမံသပ့ၤဘၣ်အသးအကတီၢ်ဖဲန့ၣ်လီၤ. ဒီးပအိၣ်လၢခိခ့ခါဆၢကတီၢ်စ့ၢ်ကီးန့ၣ်ဒီး ပထူစံာ် ထူပှဲၤ ဒီးမ့ၢ်ဘၣ်လၢတၢ်ကူးဘုကူးဟုခ့ခါဆၢကတီၢ်န့ၣ်န့ၣ် ဝဲနအိၣ်ဘှံးအဆၢကတီၢ်တအိၣ်ဘၣ်. အခီပညီန့ၣ် ဂီၤခီမုၢ်တချုးဆံးဒီးနဘၣ်ပၢၢ်လီၤဖီမ့ၤဖီထံ မုၢ်မဆံးလီၤဒီးနဘၣ်လဲၤ အခီန့ၣ်ပျၢ်လီၤနကျီၢ်အိၣ်တၢ်ဂ့ၤ မုၢ်တချုးဆံးဒီးနဘၣ်ယီၢ်ဘုဒံး ယီၢ်ဘုဒီး အခီပညီန့ၣ် နဘၣ်လဲၤပျၢ်လီၤနကျီၢ် နပျၢ်နကျီၢ်ဒီး လၢမုၢ်တချုး မုၢ်ဆ့ၣ်ထီၣ်သီသီန့ၣ် နဘၣ်လဲၤကူးဘု နလဲၤကူးဘုဒီး နဟဲက့ၤဒီး နအီၣ်မ့ၤအီထံ အီၣ်မ့ၤအီထံဝံၤဒီး လဲၤထုးယ့ၤကျီၢ်ဒီးယီၢ်ဘုဧါလီၤ. ယီၢ်ဘုဝံၤဒီး အဝဲန့ၣ်နဘၣ်စံၣ်လီၤကူးဘုဧါလီၤ. မဆါခီတဆံး နစံၣ်လီၤကူးဘု ဟဲက့ၤထီၣ် ဟဲက့ၤထီၣ်ဒီးအီၣ်မ့ၤအီထံဝံၤဒီး အဝဲအံၤန့ၣ်ယီၢ်ဘုပတုၤလၢမနၤခီ လၢဖးဖီမုၢ်တကွၢ်မုၢ်ဘၣ်နမံဘၣ် မီကိာ်ဖိဒီး မုၢ်တချုးဆံးဒီးနဘၣ်ပၢၢ်လီၤ. အဝဲအံၤန့ၣ်န့ၣ် တၢ်အိၣ်ဘှံးအိၣ်သါတအိၣ်ဘၣ်နီၤ. အခီပညီန့ၣ် ပှၤကွၢ်သိသ့ၣ်တဖၣ် ဒီးပှၤမၤအီၣ်စံာ်သ့ၣ်တဖၣ် အဝဲန့ၣ် မ့ၢ်ပှၤသ့ၣ်တဖၣ်လၢ အခီပညီန့ၣ် ဘၣ်ဖံးတၢ်မၤတၢ် လၢတၢ်ဂဲၤလိာ်သပှၢ်ပှၢ်အပူၤန့ၣ်နီၤ. အခဲအံၤစ့ၢ်ကီးန့ၣ် ပှၤကွၢ်သိသ့ၣ်တဖၣ်န့ၣ်န့ၣ် လၢမနၤခီလီၤဘှံးလီၤတီၤ လၢတၢ်အံးထွဲကွၢ်ထွဲသိအပူၤန့ၣ်ဒီး အဝဲန့ၣ်န့ၣ် မူခိၣ်ကလုၢ်ဆှၢန့ၣ်န့ၣ် ဟဲဒီးသူၣ်ဝံၣ်သးဆၢတၢ်န့ၣ်နီၤ. မူခိၣ်ကပီၤထီၣ် ကလုၢ်ဆှၢမူခိၣ်ကစီၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 8 ပတုၤလၢအဆၢဖိ 14 အံၤန့ၣ်လီၤ. အဆၢဖိ 8 ပတုၤလၢအဆၢဖိ 14 န့ၣ် စံးဝဲဒၣ်, ဒီးလၢကီၢ်အဝဲန့ၣ်အပူၤ ပှၤကွၢ်သိတဖၣ်အိၣ်ဝဲလၢပှၢ်လၢ်ကျါ, ဒီးကွၢ်အသိလၢမုၢ်နၤလီၤ. ဒီးကွၢ်ကွၢ်, ယွၤအကလုၢ်တဂၤဆၢထၢၣ်လၢအဃၢၤ, ဒီးယွၤအလၤကပီၤ ကပီၤထီၣ်ဝးတရံးအီၤ ကပြုၢ်ကပြီၤသတးဒီးအသူၣ်ပျံၤအသးဖုးဝဲဒိၣ်မးလီၤ. ဒီးကလုၢ်န့ၣ်စံးဘၣ်အီၤ, ပျံၤတၢ်တဂ့ၤ. အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဃိသတးန့ၣ် ဖဲယွၤအကလုၢ် အိၣ်ဝဲအလီၢ်န့ၣ်ဒီး အဝဲန့ၣ်မူခိၣ်အတၢ်ကပီၤသ့ၣ်တဖၣ်န့ၣ်အိၣ်ဝဲ, မူခိၣ်အတၢ်ကစီၣ်, မူခိၣ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ် လီၤဘၣ်ဝဲဒၣ်အံၤန့ၣ်လီၤ. ယွၤအကလုၢ်တဂၤဆၢထၢၣ် ဒီးယွၤအလၤကပီၤကပီၤထီၣ်ကပြုၢ်ကပြီၤ, ဒီးကလုၢ်န့ၣ်စံးဘၣ်ပံတၢ်တဂ့ၤ, အဂ့ၢ်ဒ်အံၤ, ကွၢ်ကွၢ်, ယစံးဘၣ်သုလၢ တၢ်သးခုဖးဒိၣ်အကစီၣ်လၢအကကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. တၢ်ကစီၣ်လၢအဒိၣ်အမုၢ်တမံၤန့ၣ်န့ၣ် ကြၢးပှၤလဲၤတဲဒၣ်လၢဒၣ် အခီပညီန့ၣ်န့ၣ် ပှၤလၢအအိၣ်ဒီးအလီၢ်အလၤအတၢ်ကူၣ်ဘၣ်ကူၣ်သ့အစိအကမီၤသ့ၣ်တဖၣ် ဘၣ်ဆၣ်က့န့ၣ်ဒီး မ့ၢ်လၢအကတီၢ်ဝဲန့ၣ်န့ၣ် ပှၤလၢအအိၣ်ဒီးအလီၢ်အလၤအတၢ်ကူၣ်ဘၣ်ကူၣ်သ့အတၢ်သ့ၣ်ညါ ထူကလုၢ်ယွၤကထါသ့ၣ်တဖၣ်ဒၣ်လဲာ် ပမ့ၢ်ကွၢ်လၢလံာ်မးသဲအညါပူၤန့ၣ်န့ၣ် အခီပညီန့ၣ်န့ၣ် ပှၤမၢ်ကူးစဲန့ၣ်ဟဲ ဒီးအဝဲသ့ၣ်သံကွၢ်ဝဲဒၣ် တၢ်လၢ ယူဒၤအစီၤပၤအမ့ၢ်အိၣ်ဖျဲၣ်ထီၣ်ဖဲလဲၣ် ဒီးအဝဲသ့ၣ်သ့ၣ်ညါဝဲ ဘၣ်ဆၣ်တပာ်ဒိၣ်ဝဲ အဃိသတးန့ၣ်န့ၣ်ဒီး လံာ်မးသဲဒ်ဒီးအဝဲအံၤန့ၣ်န့ၣ် တၢ်ကစီၣ်န့ၣ် လဲၤတုၤဆိဝဲဒၣ်ဆူ အခီပညီစီၤပၤအနီၢ် ဒီးပှၤသ့လံာ်တၢ်သိၣ်တၢ်သီ ဒီးပှၤကွဲးလံာ်သ့ၣ်တဖၣ်အိၣ်ဒီးအဝဲသ့ၣ်တဖၣ်န့ၣ် အိၣ်ဒၣ်ချုးကွၢ်ဝဲလီၤ တနာ်ဝဲ ဘၣ်ဆၣ်က့န့ၣ် ပှၤကွၢ်သိသ့ၣ်တဖၣ်န့ၣ် တၢ်လၢကစီၣ်လၢအနၢ်ဟူဝဲန့ၣ်န့ၣ် ဒိးန့ၢ်ဘၣ်ဝဲအိၣ်ဒီးတၢ်ပျံၤတၢ်ဖုး အခီပညီတၢ်ဘၣ်ယိၣ်ဘၣ်ဘီဒီးတၢ်ကစီၣ်အဒိၣ်အမုၢ်ဝဲန့ၣ်န့ၣ် အဝဲသ့ၣ်ပာ်ဒိၣ်ဝဲလၢအသးဒီဖျၢၣ်ညါလီၤ. အဃိသတးန့ၣ်ဒီးကလူးစဲန့ၣ်န့ၣ် ဒ်ကစၢ်ယွၤမၢလီၤအသိးန့ၣ် လဲၤတဲဘၣ်ပှၤကွၢ်သိသ့ၣ်တဖၣ်လီၤ. ယစံးဘၣ်သုလၢတၢ်သးခုဖးဒိၣ်အကစီၣ် လၢအကဲထီၣ်လၢပှၤဂီၢ်မုၢ်ခဲလၢာ်အဂီၢ်လီၤ. အဂ့ၢ်ဒ်အံၤ, တနံၤအံၤ ပှၤလၢအအုၣ်က့ၤခီၣ်က့ၤတဂၤန့ၣ် အိၣ်ဖျဲၣ်လၢသုဂီၢ်လၢစီၤဒၤဝံးအဝ့ၢ်ပူၤလံ. အဝဲဒၣ်မ့ၢ်ခရံာ်ကစၢ်န့ၣ်လီၤ. အဃိသတးန့ၣ်န့ၣ်ဒီး ဘၣ်တၢ်တဲအဝဲသ့ၣ်တဖၣ်လၢ ပှၤလၢအအိၣ်ဖျဲၣ်ထီၣ်တဂၤအံၤ အခီပညီန့ၣ်န့ၣ် အတၢ်မၤ ဒီးအမံၤအသၣ်သ့ၣ်တဖၣ်ခဲလၢာ်ခဲဆ့လီၤ. အပနီၣ်လၢသုဂီၢ်မ့ၢ်အံၤ, သုကထံၣ်န့ၣ် ဖိသၣ်ဘၣ်ဘူၣ်ဘံဃာ်အသးလၢတၢ်ကံးညာ် ဒီးအိၣ်မံလီၤအသးလၢဂီၤဖံးအီၣ်တၢ်အလီၢ်လီၤ. အခီပညီန့ၣ် ပှၤကွၢ်သိစဲန့ၣ်န့ၣ် ဘၣ်တၢ်တဲပၠးအီၤ တၢ်ဂ့ၢ်လီၤတံၢ်လီၤဆဲး လၢအဝဲသ့ၣ်အဂီၢ်လီၤ. ဒီးမူခိၣ်သုးမုၢ်ဂီၢ်မုၢ် အိးထီၣ်သတူၢ်ကလာ်လၢကလူးတဂၤန့ၣ်အသိးဒီးသးဝံၣ်ထီၣ်ယွၤဒီးစံးဝဲဒၣ်, တၢ်လၤကပီၤ မ်ဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. အဝဲန့ၣ်န့ၣ် နကကနၣ်ဘၣ်တၢ်သးဝံၣ်လၢအမုာ်, ပှၤလၢအမံၤဟူသၣ်ဖျါသးဝံၣ်တၢ်န့ၣ် အဝဲနဘၣ်ဟ့ၣ်ဝဲဒၣ် အခီပညီန့ၣ်န့ၣ် ticket စဲန့ၣ်န့ၣ် အပှ့ၤကဒိၣ်ဝဲလီၤ. ဘၣ်ဆၣ်က့န့ၣ် အဝဲသ့ၣ်တဖၣ်န့ၣ် အိၣ်ဒၣ်လၢပှၤကွၢ်သိအလီၢ်ဒီးနၢ်ဟူဘၣ်ဝဲဒၣ်မူခိၣ်ကလူးအတၢ်သူၣ်ဝံၣ်သးဆၢလၢအမုာ်ဒီးအဖျၢၣ်သ့ၣ်တဖၣ် လၢအပတီၢ်ထီမးလီၤ. တၢ်လၤကပီၤမ်ဘၣ်ယွၤလၢတၢ်ထီကတၢၢ်တက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢတက့ၢ်. ဟီၣ်ခိၣ်ချၢဒီးတၢ်ဘၣ်အသးလၢပှၤကညီတက့ၢ်. အဃိသတးန့ၣ်န့ၣ်ဒီး အဝဲအံၤန့ၣ် တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢတက့ၢ်စံးန့ၣ် ပကစၢ်သးဘိယ့ၣ်ၡူးခရံာ်လီၤ. ကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်တၢ်ဃူတၢ်ဖိးလီၤ. Peace on earth အဝဲန့ၣ် မ်ပကစၢ်သးဘိယ့ၣ်ၡူးခရံာ်ပၢတၢ်လၢဟီၣ်ခိၣ်ချၢတက့ၢ်အံၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် မူခိၣ်ကလူးအတၢ်ကစီၣ်အံၤန့ၣ်လီၤ. တၢ်မၤလိသၢမံၤတမံၤအံၤန့ၣ် ကွၢ်သိလဲၤချ့ထံၣ်ဖိသၣ် ပတြၢၤသးဝံၣ် ဒီးဘိးဘၣ် အခီပညီန့ၣ်န့ၣ် တုၤမ့ၢ်အဝဲသ့ၣ်နၢ်ဟူဝဲဒၣ် တၢ်ကစီၣ်အံၤန့ၣ်ဒီး အဝဲသ့ၣ်တဖၣ်န့ၣ် ပာ်ဖှိၣ်ပာ်တံၢ်လီၤအသး တဲဒၣ်လၢပကလဲၤသကိး ပကလဲၤချ့ချ့ ဒီးထံၣ်န့ၢ်ဖိသၣ် ဒီးပတြၢၤ သးဝံၣ်ဒီးဘိးဘၣ် အဝဲသ့ၣ်စံးထီၣ်ပတြၢၤကစၢ်ယွၤ သးဝံၣ်သးဆၢကစၢ်ယွၤဒီး အဝဲသ့ၣ်တဖၣ်န့ၣ် ဘိးဘၣ်ဝဲဒၣ် ဘိးဘၣ်သ့ၣ်ညါဝဲဒၣ် တၢ်လီၢ်သကုၤဆးဒး လၢအဝဲသ့ၣ်ထံၣ်ဝဲဒၣ် ကစၢ်သးဘိယ့ၣ်ၡူးခရံာ်အိၣ်ဖျဲၣ်ထီၣ်ဝဲအဂ့ၢ်အံၤန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဝဲဒၣ်တၢ်မၤလိသၢလီၤ. အဆၢဖိ 15 ပလၢ 20 လီၤ. ဒီးတုၤကလူးတဖၣ် က့ၤထီၣ်ကွံာ်လၢအအိၣ်ဆူမူခိၣ်ဒီးတၢ်မၤအသးလၢပှၤကွၢ်သိတဖၣ်စံးလိာ်အသး, မ်ပလဲၤသကိးပၢၢ်လၢဘ့းသလ့ဃ့ၣ်, ဒီးကွၢ်တၢ်မၤအသးအံၤလၢကစၢ်ဒုးသ့ၣ်ညါပှၤတက့ၢ်. ဒီးလဲၤဝဲတကုာ်သ့ၣ်ချ့သဒံးဒီးထံၣ်န့ၢ်နီၢ်မၤရံဒီးစီၤယိၤသးဒီးဖိသၣ်အိၣ်မံလီၤလၢဂီၤဖံးအီၣ်တၢ်အလီၢ်လီၤ. ဒီးတုၤထံၣ်တၢ်ဒီး တၢ်လၢတၢ်စံးဘၣ်တဲဘၣ်အီၤလၢဖိသၣ်အဂ့ၢ်အကျိၤန့ၣ် အဝဲသ့ၣ်ဘိးဘၣ်သ့ၣ်ညါပှၤအိၣ်ဝဲသကုၤဆးဒးလီၤ. ဒီးကယဲၢ်ပှၤလၢအနၢ်ဟူဝဲတဖၣ်ကမၢကမၣ်လၢတၢ်လၢပှၤကွၢ်သိစံးဘၣ်အီၤအဃိလီၤ. တၢ်န့ၣ်တဖၣ်ခဲလၢာ် နီၢ်မၤရံတိၢ်န့ၢ်ဝဲဒီးဆိကမိၣ်ဝဲလၢအသးလီၤ. ဒီးပှၤကွၢ်သိတဖၣ်န့ၣ် က့ၤက့ၤဝဲ ဒီးစံးထီၣ်ပတြၢၤ ဒီးသးဝံၣ်ထီၣ်ယွၤလၢတၢ်လၢအနၢ်ဟူဒီးထံၣ်ဘၣ်ဝဲခဲလၢာ်အဃိ, ဒ်တၢ်စံးဘၣ်အီၤအသိးအံၤန့ၣ်လီၤ. အဃိသတးန့ၣ်န့ၣ်ဒီး နမ့ၢ်တသ့န့ၣ်န့ၣ် တၢ်လၢ နမ့ၢ်တသ့တဘၣ်န့ၣ် တၢ်လၢ နဒိးန့ၢ်ဘၣ် နတိၢ်န့ၢ်ဖံးဃာ် ဒီးနပၢၤဒံးဃာ်ဒီးနမၤထွဲ နမ့ၢ်သ့နမ့ၢ်ဘၣ်အီၤန့ၣ် တၢ်လၢတၢ်စံးပာ်နၤစ့ အခီပညီဆိကမိၣ်ကွၢ်ထံကွၢ်ဆးဒီးတဘျီတခီၣ်န့ၣ် တၢ်ဆိကမိၣ်ကွၢ်ထံကွၢ်ဆးယဲန့ၣ်န့ၣ် အခီပညီန့ၣ် လဲၤကဒါခိၣ်အသး လဲၤခိၣ်ခံအသးဒီးတဘၣ်လိာ်က့ၤအသးဒီး အခီပညီတၢ်လၢနဒိးန့ၢ်ဘၣ်တဖၣ် အဃိသတးန့ၣ်န့ၣ်ဒီး ပှၤဖှီၣ်ဖိယာ်ဖိလၢအဒိးန့ၢ်ဘၣ်တၢ်ကစီၣ်သ့ၣ်တဖၣ်အံၤန့ၣ် နာ်ဝဲလၢအသးဒီဖျၢၣ်ညါ ဒီးရၤလီၤက့ၤဝဲဒၣ်တၢ်ကစီၣ်အံၤန့ၣ်လီၤ. အဝဲန့ၣ်မ့ၢ်တၢ်မၤလိသၢတီတီတီလီၤ. တၢ်မၤလိလွံၢ်တီတီတီန့ၣ်န့ၣ် ဃိနံၤတရံးယ့ၣ်ၡူးမံ ဒ်ကလုာ်ယူၢ်ပာ်အသိးအံၤ, အဝဲဃိနံၤတနံၤန့ၣ်ဒီး ဘၣ်တၢ်ကူးတရံးပကစၢ်သးဘိယ့ၣ်ၡူးခရံာ်, ဒီးဘၣ်တၢ်ယူၢ်န့ၢ်အမံၤလီၤ. ဒ်ကလုာ်ယူၢ်ပာ်အသိးအံၤ, ဒ်မူခိၣ်ကလုာ်တဲဘၣ်တ့ၢ်ဃာ်အသိးအံၤန့ၣ်လီၤ. အဝဲအံၤမ့ၢ်ဖဲအဆၢဖိ 21 ပလၢ 24 လီၤ. ဒီးတုၤဃိနံၤပှဲၤထီၣ်ဒီး ဖိသၣ်ကဘၣ်တၢ်ကူးတရံးဒီး တၢ်ကယူၢ်အမံၤလၢယ့ၣ်ၡူး ဒ်ကလုာ်န့ၣ်ယူၢ်ပာ်ဝဲ လၢအတချုးအိၣ်ထီၣ်ဒံးဘၣ်လၢအဟၢဖၢအပူၤအသိးန့ၣ်လီၤ. အခီပညီန့ၣ်န့ၣ် ဘၣ်တၢ်ယူၢ်ဆိဒံးဃာ်အမံၤ, ဒီးဘၣ်ယူၢ်က့ၤအမံၤဒ်န့ၣ်အသိးလီၤ. ဒီးအဝဲသ့ၣ်မၤကဆှီအသးအနံၤတဖၣ်ပှဲၤထီၣ်ဒ်စီၤမိၤၡ့အလုၢ်အလၢ်အသိးန့ၣ်ဒီး အဝဲသ့ၣ်လဲၤစိာ်အီၤဆူယရူၤၡလ့ၣ် ဒ်သိးအကပာ်အီၤလၢယွၤအမဲာ်ညါ ဒ်တၢ်ကွဲးအသးလၢယွၤအတၢ်သိၣ်တၢ်သီအပူၤအသိး, လၢကယဲၢ်ပိာ်ခွါလၢအအိးထီၣ်တၢ်အဒၢလီၢ်တဂၤလၢ်လၢ် ကဘၣ်တၢ်ကိးအီၤလၢတၢ်စီဆှံလၢယွၤအဂီၢ်, ဒီးလုၢ်ထီၣ်တၢ် ဒ်တၢ်စံးပာ်ဝဲလၢယွၤအတၢ်သိၣ်တၢ်သီအပူၤအသိးန့ၣ်, ဒီးထိၣ်လွံၢ်ဘုၣ်ခံဘ့ၣ်, မ့တမ့ၢ်ဘၣ်ဒီးကးကံၢ်ဖိခံဘ့ၣ်လီၤ. အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ် ဟဲလီၤအိၣ်ဖျဲၣ်ထီၣ်မ့ၢ်မူခိၣ်ဟီၣ်ခိၣ်အကစၢ်ဘၣ်ဆၣ်က့န့ၣ်ဒီး ဒ်တၢ်သိၣ်တၢ်သီတၢ်မၤလိာ်လၢ စီၤမိၤၡ့မၤလိာ်တ့ၢ်ဝဲအသိးန့ၣ်ဒီး အဝဲအံၤန့ၣ်န့ၣ် ဒၢလီၢ်လၢအအိးထီၣ်ဖိသၣ်အဆိကတၢၢ်တဂၤ, ပိာ်ခွါအဆိကတၢၢ်တဂၤန့ၣ် အဝဲန့ၣ်န့ၣ် ကမ့ၢ်တၢ်စီဆှံလၢယွၤအဂီၢ်လီၤ. အဝဲသ့ၣ်တဖၣ်န့ၣ်အိၣ်ဒီးတၢ်လုၢ်တၢ်ပာ် ဒ်အလုၢ်အလၢ် ဒီးတၢ်သိၣ်တၢ်သီတၢ်မၤလိာ်အသိးအံၤန့ၣ်လီၤ. အဝဲန့ၣ် မ့ၢ်တၢ်မၤလိလွံၢ်မံၤတမံၤလီၤ. တၢ်မၤလိယဲၢ်မံၤတမံၤအံၤန့ၣ်မ့ၢ်ဝဲဒၣ် မ့ၢ်အိၣ်စီဆှံစိာ်ဖိသၣ် မဲာ်ထံၣ်အုၣ်ခီၣ်ကပီၤဘၣ်အံၤန့ၣ်လီၤ. မ့ၢ်အိၣ်, စီဆူမ့ၢ်အိၣ်, စီဆူမ့ၢ်အိၣ်န့ၣ် အဝဲန့ၣ်မ့ၢ်ပှၤစီဆှံတဂၤလီၤ. အဝဲကွၢ်လၢ်ဝဲဒၣ် ဒီးတၢ်အုၣ်က့ၤခီၣ်က့ၤအကျဲန့ၣ်လီၤ. အဝဲဒၣ် အိၣ်လၢတၢ်လုၢ်ဟံၣ်အပူၤဒီး ပှၤဟဲပာ်စီဆှံ ဖိသၣ်ကစၢ်ယ့ၣ်ၡူးခရံာ် ခဲဂၤစ့ၢ် အဝဲစိာ်ထီၣ်ဝဲ, ဒီးအဝဲတဲဒၣ်လၢ သးမဲာ်ထံၣ်ဘၣ်လံတၢ်အုၣ်က့ၤခီၣ်က့ၤလံ, တၢ်ကပီၤလီၤဘၣ်လၢ အခီပညီန့ၣ်န့ၣ် ယွၤအပှၤဂီၢ်မုၢ်သ့ၣ်တဖၣ်အဂီၢ်လံန့ၣ်လီၤ. အဝဲအံၤန့ၣ်န့ၣ် မ့ၢ်ဒၣ်ဖဲအဆၢဖိ 25 ပတုၤလၢ 35 အံၤန့ၣ်လီၤ. ဒီးကွၢ်ကွၢ်, ပှၤကိးအမံၤလၢစီဆူမ့ၢ်တဂၤ အိၣ်ဝဲလၢဝ့ၢ်ယရူၤၡလ့ၣ်အပူၤလီၤ. ဒီးတၢ်လၢပှၤတဂၤန့ၣ်မ့ၢ်ပှၤအတီအလိၤ, ဒီးယူးယီၣ်ယွၤ, ဒီးကွၢ်လၢ်အံၣ်စရ့လးအတၢ်မၤမုာ်အကျဲ, ဒီးသးစီဆှံအိၣ်လၢအလိၤလီၤ. ဒီးသးစီဆှံဒုးနဲၣ်အီၤလၢအတချုးထံၣ်ဒံးဘၣ် တၢ်သံဒီးကထံၣ်ဘၣ်ကစၢ်ခရံာ်န့ၣ်လီၤ. ဒီးအဝဲလဲၤဝဲလၢသးန့ၣ်ဆူတၢ်လုၢ်ဟံၣ်အပူၤ, ဒီးဖဲအမိၢ်အပၢ် ဟဲစိာ်နုာ်ဖိသၣ်ယ့ၣ်ၡူး ဒ်သိးအကမၤတၢ်လၢအဃိ ဒ်တၢ်သိၣ်တၢ်သီအလုၢ်အလၢ်အသိးန့ၣ်ဒီး အဝဲဒၣ်ဟံးထီၣ်အီၤလၢအစုလိၤ, ဒီးစံးထီၣ်ပတြၢၤယွၤဒီးစံးဝဲဒၣ်, ကစၢ်ဧၢ, ဒ်နကလုၢ်ကထါအသိးန့ၣ် ခဲကနံၣ်အံၤ ပျၢ်နခ့နပှၤယၤအံၤမုာ်မုာ်တက့ၢ်. အဂ့ၢ်ဒ်အံၤ, ယမဲာ်ထံၣ်ဘၣ်နတၢ်အုၣ်က့ၤခီၣ်က့ၤ လၢနကတဲာ်ကတီၤလၢပှၤဂီၢ်မုၢ်တဖၣ်ခဲလၢာ်အမဲာ်ညါ တၢ်ကပီၤ လၢတၢ်မၤကပီၤထီၣ်ပှၤကလုာ်တဖၣ်အဂီၢ်, ဒီးနပှၤဂီၢ်မုၢ်အံၣ်စရ့လးအလၤကပီၤလီၤ. ဒီးမ့ၢ်တၢ်လၢအကတိၤဝဲအဂ့ၢ်ဒီးအမိၢ်, ဒီးစီၤယိၤသးကမၢကမၣ်လီၤ. ဒီးစီၤၡူမ့ၣ်ဆိၣ်ဂ့ၤအဝဲသ့ၣ်, ဒီးစံးဘၣ်အမိၢ်နီၢ်မၤရံ, ကွၢ်ကွၢ်, ဒ်သိးပှၤအါဂၤအတၢ်ကူၣ်ထီၣ်ဖးလီၤကအိၣ်ဖျါဒီးအဝဲတဂၤအံၤ, ဘၣ်တၢ်ပာ်အီၤလၢပှၤအံၣ်စရ့လးဖိအါဂၤ လီၤဃံၤအလီၢ်, ဒီးဂဲၤဆၢထၢၣ်က့ၤအလီၢ်, ဒီးလၢတၢ်ပနီၣ်လၢပှၤစံးအၢအီၤလီၤ. ဒီးနးတဘ့ၣ်ကဆဲးဖျိနသးဒၣ်နဲစ့ၢ်ကီးလီၤ. အဃိသတးန့ၣ် စီၤၡူမ့ၣ်အိၣ်န့ၣ် အဝဲမ့ၢ်ပှၤစီဆှံတဂၤ, မ့ၢ်ပှၤတီပှၤလိၤပှၤစီဆှံလၢအကွၢ်လၢ် အံၣ်စရ့လးအတၢ်မၤမုာ်အတၢ်အုၣ်က့ၤခီၣ်က့ၤအကျဲလီၤ. ဒီးအဝဲဒၣ်ထံၣ်ဘၣ်ကစၢ်သးဘိယ့ၣ်ၡူးခရံာ် လဲၤနုာ်ဆူတၢ်လုၢ်ဟံၣ်ညါပူၤ ဒီးဖဲအမိၢ်အပၢ်ဟဲစိာ်နုာ်ဖိသၣ် ဒ်အတၢ်မၤလိာ်အသိးဒီး အဝဲဒၣ်ဟ့ၣ်ထီၣ်အီၤလၢအစုလိၤဒီး အခီပညီစီၤၡၤမ့ၣ်အူန့ၣ် အဝဲဒၣ်ဟ့ၣ်ထီၣ်ဖိသၣ်ယ့ၣ်ၡူးခရံာ်လၢအစုလိၤ ဒီးအဝဲစံးထီၣ်ပတြၢၤကစၢ်ယွၤအဘျုးအဖှိၣ်လီၤ. စီၤၡၤမ့ၣ်အူဆိၣ်ဂ့ၤ နီၢ်မၤရံ, ဒီးစီၤၡၤမ့ၣ်အူန့ၣ် တဲစ့ၢ်ကီးဝဲဒၣ်လၢ အဝဲအံၤန့ၣ် ဖိသၣ်ကစၢ်ယ့ၣ်ၡူးခရံာ်န့ၣ် ကမ့ၢ်ဝဲဒၣ်လၢပှၤအါဂၤအတၢ်လီၤဃံၤအလီၢ်, ဒီးအတၢ်ဂဲၤဆၢထၢၣ်အလီၢ်လီၤ. ဒီးနးတဘ့ၣ်န့ၣ်န့ၣ် ကဆဲးဖျိဘၣ်နသးဒၣ်နဲစ့ၢ်ကီးလီၤ. အခီပညီန့ၣ်န့ၣ် ဖိတဂၤအံၤန့ၣ်န့ၣ် ကဘၣ်တူၢ်တၢ်, ဒီးအဝဲန့ၣ်ကမ့ၢ်ဝဲဒၣ်နးဆဲးဖျိဘၣ်မိၢ်တဂၤအံၤအသးန့ၣ်လီၤ. အဝဲန့ၣ်မ့ၢ်တၢ်မၤလိယဲၢ်မံၤတမံၤလီၤ. တၢ်မၤလိဃုမံၤတမံၤအံၤန့ၣ်န့ၣ် အၤနၤ ခိၣ်လွံၢ်ထုကဖၣ် ပတြၢၤအုၣ်ခီၣ်လၢကွၢ်လၢ် အခီပညီန့ၣ် ဝံမုၣ်နီၢ်အၤနၤတဂၤန့ၣ် အဝဲခိၣ်လွံၢ်န့ၣ် အဝဲအသးအိၣ် 84 နံၣ်, ဒီးအဝဲအိၣ်မုာ်ကမဲ, ဒီးအဝဲအိၣ်ဒီးတၢ်ထုကဖၣ်သကွၢ်ပှၢ်, ဒီးအဝဲဒၣ်ကွၢ်လၢ်ဝဲဒၣ်တၢ်အုၣ်က့ၤခီၣ်က့ၤအကျဲ, ဒီးအဝဲဒၣ်ထံၣ်ဘၣ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်, ဒီးအဝဲဒၣ်ပတြၢၤအုၣ်ခီၣ်လၢကွၢ်လၢ် ပတြၢၤဝဲဒၣ်ကစၢ်သးဘိယ့ၣ်ၡူးခရံာ်အတၢ်အုၣ်က့ၤခီၣ်က့ၤ, တၢ်အုၣ်က့ၤခီၣ်က့ၤ, ဒီးတၢ်လၢအဝဲဒၣ်ကွၢ်လၢ်ဝဲဒၣ်, တၢ်လၢပှၤဂီၢ်မုၢ်တဖၣ်ကွၢ်လၢ်ဝဲဒၣ်အံၤန့ၣ်လီၤ. အဝဲမ့ၢ်ဖဲအဆၢဖိ 36 ပတုၤလၢ 40 လီၤ. ဒီးပှၤလၢစီၤအၤရူၢ်အဒူၣ်ကျါ, စီၤပနူၤအ့လးအဖိမုၣ်, ဝံနီၢ်အၤနၤအိၣ်ဝဲတဂၤလီၤ. ဒီးအဝဲဒၣ်အသးပှၢ်သဃဲးတ့ၢ်, ဒီးလၢအမုၢ်ကနီၤအလီၢ်ခံ အိၣ်ဃုာ်ဒီးအဝၤ 7 နံၣ်, ဒီးအိၣ်မုာ်ကမဲ တုၤအသးပှၢ် 84 နံၣ်ဃၣ်ဃၣ်, ဒီးဒုၣ်တၢ်အီၣ်တၢ်အီ ဒီးဘါထုကဖၣ်တၢ်, ဒီးမၤယွၤအတၢ်လၢမုၢ်နၤဆဲးလၢမုၢ်ဆါ, ဒီးတဟးဖးဒီးတၢ်လုၢ်ဟံၣ်ဘၣ်လီၤ. ဒီးဖဲအဆၢကတီၢ်န့ၣ် အိၣ်ဆၢထၢၣ်ဝဲလၢအဃၢၤ, ဒီးစံးထီၣ်ပတြၢၤစ့ၢ်ကီးကစၢ်, ဒီးစံးဘၣ်တဲဘၣ်အဂ့ၢ်အပှီၢ် လၢပှၤလၢအကွၢ်လၢ်တၢ်အုၣ်က့ၤခီၣ်က့ၤအကျဲလၢယရူၤၡလ့ၣ်အပူၤခဲလၢာ်လီၤ. ဒီးမၤတၢ်ခဲလၢာ် ဒ်ယွၤအတၢ်သိၣ်တၢ်သီအသိးဝံၤဒီး, က့ၤက့ၤဝဲဆူနစၤရ့းလၢကီၤလံၤလါအပူၤ, ဒီးဖိသၣ်န့ၣ်ဒိၣ်ထီၣ်ဝဲအသးဆူၣ်ထီၣ်, ဒီးလၢပှဲၤဒီးတၢ်ကူၣ်ဘၣ်ကူၣ်သ့, ဒီးယွၤအဘျုးအဖှိၣ်အိၣ်လၢအလိၤလီၤ. အဝဲအံၤန့ၣ်န့ၣ် ဝံမုၣ်နီၢ်အၤနၤ, အဝဲမ့ၢ်ပှၤတဂၤလၢအဒုၣ်တၢ်အီၣ်တၢ်အီဒီးဘါထုကဖၣ်တၢ်, ဒီးအဝဲထံၣ်ဘၣ်ဝဲဒၣ်ပကစၢ်သးဘိယ့ၣ်ၡူးခရံာ်, ဒီးအဝဲဒၣ်စံးထီၣ်ပတြၢၤတၢ်အဘျုးအဖှိၣ်, ဒီးလၢပှၤလၢအကွၢ်လၢ်တၢ်အုၣ်က့ၤခီၣ်က့ၤအကျဲသ့ၣ်တဖၣ်လီၤ. ဒီးပကစၢ်သးဘိယ့ၣ်ၡူးခရံာ်န့ၣ် အဝဲက့ၤဆူနစၤရ့း, ဒီးဒိၣ်ထီၣ်ဝဲဒၣ်အသးဆူၣ်ထီၣ်ဒီး ပှဲၤဒီးယွၤအဘျုးအံၤန့ၣ်လီၤ. တၢ်မၤလိနွံမံၤတမံၤအံၤန့ၣ်န့ၣ် တနံၤတဘျီလုၢ်ဟံၣ်လဲၤ, ပၢ်ဟံၣ်ကူၣ်သ့ ဒိၣ်လၢပှဲၤအံၤန့ၣ်လီၤ. အဝဲသ့ၣ်တဖၣ်န့ၣ် တနံၤတဘျီ အိၣ်ဝဲဒၣ်လၢဝ့ၢ်နစၤရ့း, ဝ့ၢ်နစၤရ့း ဒီးအဝဲသ့ၣ်တဖၣ်န့ၣ် လဲၤဝဲဒၣ်ဆူယရူၤၡလ့ၣ်လၢတၢ်လုၢ်ဟံၣ်အပူၤလီၤ. ဒီးကစၢ်သးဘိယ့ၣ်ၡူးခရံာ်စံးဝဲဒၣ်လၢ ယဘၣ်အိၣ်လၢယပၢ်အဟံၣ်ပူၤလီၤ. ဒီးအဝဲဒၣ်အိၣ်ဒီးတၢ်ကူၣ်သ့ဒီးကတိၤလိာ်သး, ဒီးအခီပညီန့ၣ် ပှၤသ့လံာ်တၢ်သိၣ်တၢ်သီသ့ၣ်တဖၣ်, ဒီးအဝဲဒၣ်ဒိၣ်ထီၣ်ဝဲ လၢပှဲၤလၢတၢ်ကိးကပၤဒဲးအံၤန့ၣ်လီၤ. အဝဲမ့ၢ်ဖဲအဆၢဖိ 41 ပလၢ 50 န့ၣ်လီၤ. ဒီးအမိၢ်အပၢ်လၢထီၣ်ဆူယရူၤၡလ့ၣ်ကိးနံၤဒဲးလၢဘူၣ်လဲၤကပၤလီၤ. ဒီးတၢ်မၤအသးလၢအသးပှၢ်ထီၣ် 12 နံၣ်ဒီး အဝဲသ့ၣ်ဒ်ဘူၣ်အူၣ်လုၢ်လၢ်အသိးန့ၣ် လဲၤထီၣ်ဆူယရူၤၡလ့ၣ်, ဒီးဖဲအမုၢ်နံၤတဖၣ်ပှဲၤထီၣ်ဝံၤဒီး ပှၤတဖၣ်က့ၤက့ၤဝဲ, ဒီးဖိသၣ်ယ့ၣ်ၡူးအိၣ်လီၤတဲာ်လၢယရူၤၡလ့ၣ်အပူၤလီၤ. ဒီးစီၤယိၤသးဒီးအမိၢ်တသ့ၣ်ညါဘၣ်, ဒီးဆိကမိၣ်ဝဲလၢအအိၣ်လၢပှၤလဲၤဒီးအီၤအကျါ, ဒီးက့ၤက့ၤဝဲတနံၤလဲၤကျဲလီၤ. ဒီးဃုအီသပှၢ်ပှၢ်လၢအဘူးအတံၢ်ဒီးအတံၤသကိးအကျါဒီးတထံၣ်န့ၢ်ဝဲဘၣ်, ဒီးက့ၤဃုက့ၤအီၤဆူယရူၤၡလ့ၣ်လီၤ. အခီပညီန့ၣ်န့ၣ် ပကစၢ်သးဘိယ့ၣ်ၡူးခရံာ်ဒီးအမိၢ်အပၢ်သ့ၣ်တဖၣ် 12 နံၣ် ပှဲၤထီၣ်ဒီးလဲၤထီၣ်ဆူယရူၤၡလ့ၣ်, ဒီးအမိၢ်အပၢ်ယဲန့ၣ်န့ၣ် တၢ်န့ၣ်ပှၤကအါပှၤကဝီၤဒီး အခီပညီန့ၣ် မ့ၢ်အဝဲအိၣ်သကိးဒီးအဘူးအတံၢ်ယဲအကျါ လဲၤအိၣ်လဲၤဆိးဖဲလဲၣ်, တဘျီတခီၣ်န့ၣ် နကအိၣ်ကဆိးတတီၤဃီတပူၤဃီန့ၣ် ပှၤအါဒီး အိၣ်ဆူန့ၣ်တတီၤဆူတတီၤဒီးလူၤချုးဝဲဒၣ်, က့ၤဝဲဒၣ်တနံၤလဲၣ်ဂ့ၤ ချုးဝဲချုးဝဲတထံၣ်, ဒီးအဝဲသ့ၣ်မိၢ်ပၢ်ခံဂၤန့ၣ် က့ၤကဒီးဆူယရူၤၡလ့ၣ်အံၤန့ၣ်လီၤ. ဒီးတၢ်မၤအသးလၢ 3 နံၣ်အပူၤကွံာ်ဒီးထံၣ်န့ၢ်အီၤလၢတၢ်လုၢ်ဟံၣ်အပူၤ, ဆ့ၣ်နီၤဝဲလၢသရၣ်သ့ၣ်တဖၣ်အသးကံၢ်ပူၤ, ဒီးကနၣ်အကလုၢ်, ဒီးသံကွၢ်အတၢ်ကတိၤ, ဒီးမ့ၢ်အတၢ်ကူၣ်သ့ဒီးအတၢ်စံးဆၢတၢ်သတးဒီး ပှၤနၢ်ဟူဝဲတဖၣ်န့ၣ် ပာ်အသးကမၢကမၣ်ခဲလၢာ်လီၤ. ဒီးတုၤထံၣ်အီၤဒီးကမၢကမၣ်ဒိၣ်မး, ဒီးအမိၢ်စံးဘၣ်အီၤ, ဖိဧၢ, ဘၣ်မနုၤလၢနမၤပှၤဒ်အံၤလဲၣ်. ကွၢ်ကွၢ်, နပၢ်ဒီးယၤအံၤ ပသူၣ်အုးသးအုးဒီးပဃုလံနၤလီၤ. ဒီးစံးဘၣ်အီၤ, ဘၣ်မနုၤလၢသုဃုယၤလဲၣ်. သုတသ့ၣ်ညါဘၣ်လၢယဘၣ်အိၣ်လၢယပၢ်အဟံၣ်ပူၤဘၣ်ဧါ. ဒီးတၢ်ကတိၤလၢအစံးဘၣ်အီၤန့ၣ် အဝဲသ့ၣ်အနၢ်တပၢၢ်ဘၣ်လီၤ. ဒီးအဝဲဒၣ်က့ၤက့ၤဝဲဒီးအီၤ, ဒီးလဲၤဆူနစၤရ့း, ဒီးပာ်အသးလၢအဖီလာ်လီၤ. ဒီးတၢ်န့ၣ်တဖၣ်န့ၣ် အမိၢ်တိၢ်န့ၢ်လၢအသးပူၤခဲလၢာ်လီၤ. ဒီးယ့ၣ်ၡူးဒိၣ်ထီၣ်လၢတၢ်ကူၣ်သ့ဒီးလၢအနီၢ်ခိ, ဒီးလၢတၢ်ဘၣ်ယွၤအသးဒီးပှၤကညီအသးအံၤန့ၣ်လီၤ. အဝဲအံၤန့ၣ်န့ၣ် ပဖိပလံၤဆဲန့ၣ် ပဘၣ်မၤယုၤအီၤ, တၢ်လဲၤထီၣ်ဆူကစၢ်ယွၤအတၢ်လုၢ်ဟံၣ်, တၢ်ဒိကနၣ်ကစၢ်ယွၤအကလုၢ်ကထါ, ဒီးတၢ်တိၢ်န့ၢ်ကစၢ်ယွၤအကလုၢ်ကထါ, ဒီးရ့ဒီးပှၤစီဆှံသ့ၣ်တဖၣ်, ဒီးပှၤလၢအဲၣ်ထူအဲၣ်ယွၤသ့ၣ်တဖၣ်, ဒီးဒိးန့ၢ်ဘၣ် သးသူၣ်ဂ့ၤသးကျိၤအတၢ်ဒိၣ်ထီၣ် အဝဲန့ၣ်မ့ၢ်တၢ်လၢအလီၢ်အိၣ်ဝဲ, ဒီးအဝဲန့ၣ်လဲၤဝဲဒၣ်, ဒီးအမိၢ်ပၢ်ခံဂၤန့ၣ်လဲၤဝဲဒၣ်, ဒီးဖိအနီၢ်ကစၢ်ဒၣ်ဝဲန့ၣ် သ့ဃုန့ၢ်, ဒ်အမ့ၢ်ပှၤလၢကစၢ်ယွၤဃုထၢယွၤအသိးန့ၣ်ဒီး အဝဲဒၣ်အိၣ်ဝဲဒၣ်လၢယွၤအတၢ်လုၢ်ဟံၣ်အပူၤန့ၣ် အဝဲဒၣ်တဲဒၣ်လၢ သုတသ့ၣ်ညါဘၣ်လၢယဘၣ်အိၣ်လၢယပၢ်အဟံၣ်ပူၤဘၣ်ဧါ. ဒီးအဝဲအံၤန့ၣ်န့ၣ် မ့ၢ်တၢ်လၢအလီၤကမၢကမၣ်ဝဲဒၣ် လၢအမိၢ်ပၢ်ခံဂၤအဂီၢ်အံၤန့ၣ်လီၤ. ဒီးနီၢ်မၤရံတိၢ်န့ၢ်ဝဲတၢ်သ့ၣ်တဖၣ်လၢအသးကံၢ်ပူၤ, ဒီးဖိတဂၤန့ၣ် မ့ၢ်တၢ်လီၤလး အခီပညီန့ၣ် မူခိၣ်ဟီၣ်ခိၣ်အကစၢ်, ဒီးဖိတဂၤန့ၣ် ဒိၣ်ထီၣ်ဝဲဒၣ်လၢနီၢ်ခိ, နမ့ၢ်ဆှၢနဖိနလံၤလၢအခီပညီယွၤအတၢ်လုၢ်ဟံၣ်, တၢ်ဘူၣ်ထီၣ်ဘါထီၣ်ကစၢ်ယွၤ, တၢ်နၢ်ဟူကစၢ်ယွၤအကလုၢ်ကထါ, တၢ်ကတိၤလိာ်သကိးသးလၢကစၢ်ယွၤအကလုၢ်ကထါအဂ့ၢ်အဝီပူၤန့ၣ်ဒီး အဝဲန့ၣ်နဖိန့ၣ်န့ၣ် ကမ့ၢ်ပှၤလၢအဒိၣ်ထီၣ် လၢနီၢ်ခိနီၢ်သး တၢ်ဘၣ်ယွၤအသး ပှၤကညီအသး လၢနီၢ်ခိ ဒီးလၢနီၢ်သးအံၤန့ၣ်လီၤ. အဃိသတးဒီး မ်ပကဒုးဒိၣ်ထီၣ်ပဖိ ဒ်ယွၤအတၢ်ဘၣ်အသးအသိး, ဝဲပနီၢ်ကစၢ်ဒၣ်စ့ၢ်ကီးန့ၣ်ဒီး ပကလဲၤဆူယွၤအတၢ်လုၢ်ဟံၣ် အဝဲန့ၣ်န့ၣ် မ့ၢ်လံာ်စီဆှံတတီၤအံၤအတၢ်သိၣ်လိပှၤ သိၣ်လိပှၤအါအါဂီၢ်ဂီၢ်လီၤ. အဃိသတးဒီး ယကွဲးဘၣ်ဃးဒီးခရံာ်အိၣ်ဖျဲၣ်အတၢ်ကစီၣ်, လၢညါခီန့ၣ် ယကွဲးတနံၤဒီး တၢ်ကစီၣ်တဘျီတဘျီန့ၣ်လီၤ. လၢခံအံၤန့ၣ် ယကွဲးက့ၤအီၤတထီၣ်ဘးလၢၤ, ဒီးအခဲအံၤန့ၣ်န့ၣ်ဒီး ယအဲၣ်ဒိးတဲက့ၤ တၢ်လၢ ဘၣ်ဃးဒီး တၢ်ဃူတၢ်ဖိးန့ၣ်လီၤ. အခီပညီန့ၣ် roadmap, peace roadmap, ပထံပကီၢ်န့ၣ်န့ၣ် ပအိၣ်ဝဲဒၣ်လၢ အခီပညီန့ၣ် တၢ်ဒုးတၢ်ယၤ ဒီး ပဒိၣ်ပပှၢ်သ့ၣ်တဖၣ် အဝဲသ့ၣ်တဖၣ်န့ၣ် ထုးဝဲဒၣ် peace roadmap န့ၣ်န့ၣ် ဟီၣ်ခိၣ်ဒီတဘ့ၣ်ညါစ့ၢ်ပှၤထုးအီၤလီၤ. ဒီးပမ့ၢ်ကွၢ်က့ၤလၢလံာ်စီဆှံတတီၤအံၤန့ၣ်န့ၣ် World Peace Roadmap န့ၣ်အိၣ်ဝဲဒၣ် ဟီၣ်ခိၣ်ဒီတဘ့ၣ်ညါ တၢ်ဃူတၢ်ဖိး အကျဲန့ၣ်အိၣ်ဝဲဒၣ်, ဒီးအဝဲန့ၣ်ယထံၣ်န့ၢ်ဒၣ်ဖဲ တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. ပှၤဟီၣ်ခိၣ်ဖိသ့ၣ်တဖၣ်န့ၣ် ကဘၣ်ဟ့ၣ်ထီၣ်က့ၤတၢ်လၤတၢ်ကပီၤဆူကစၢ်ယွၤအအိၣ်လီၤ. တဘၣ်ဟ့ၣ်ထီၣ်နတၢ်လၤတၢ်ကပီၤဆူနထံနကီၢ်ဒၣ်လဲာ် နပှၤကလုာ်ဒၣ်လဲာ် နတၢ်မ့ၢ်တၢ်ဒၣ်လဲာ် နတၢ်ထူးတၢ်တီၤ နတၢ်လၤကပီၤဒၣ်လဲာ်ဘၣ်. တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. ဒီးခံမံၤတမံၤ မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢတက့ၢ်. တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢစံးယၤန့ၣ် တၢ်တူၢ်လိာ် ပကစၢ်သးဘိယ့ၣ်ၡူးခရံာ်လီၤ. ကစၢ်သးဘိယ့ၣ်ၡူးခရံာ်န့ၣ် မ့ၢ်ဝဲဒၣ် peace child လီၤ. အဝဲဒၣ်မ့ၢ်တၢ်ဃူတၢ်ဖိးအကစၢ်အပဒိၣ်ဖးဒိၣ်တဂၤ. အဃိသတးဟီၣ်ခိၣ်ကဘၣ်တူၢ်လိာ်က့ၤ ပကစၢ်သးဘိယ့ၣ်ၡူးခရံာ်လၢအမ့ၢ်တၢ်ဃူတၢ်ဖိးအကစၢ်. ဒီးသၢမံၤတမံၤအံၤန့ၣ်န့ၣ် တၢ်ဘၣ်အသးလၢပှၤကညီတက့ၢ်. မ်တၢ်အမုာ်အိၣ်ထီၣ်လၢဟီၣ်ခိၣ်ချၢ, ဒီးတၢ်ဘၣ်အသးလၢပှၤကညီတက့ၢ်. အဝဲအံၤန့ၣ်န့ၣ် ပှၤကညီကဘၣ်အိၣ်မူက့ၤ ကစၢ်ယွၤအတၢ်ဘၣ်အသး, ဒီးပှၤကညီတဘၣ်လဲၤထဲအကျဲဒၣ်ဝဲအတၢ်ဆိကမိၣ်ဆိ အတၢ်ကူၣ်ထီၣ်ဖးလီၤဒၣ်, ပှၤကညီန့ၣ်ကဘၣ်အိၣ်မူမ်တၢ်ဘၣ်အသး, ယွၤအတၢ်ဘၣ်အသးန့ၣ်န့ၣ် ကအိၣ်လၢပှၤကညီအလိၤဒၣ်ဝဲတက့ၢ်. အဝဲန့ၣ်ကမ့ၢ်ဝဲဒၣ် ဟီၣ်ခိၣ်ဒီတဘ့ၣ်ညါအတၢ်ဃူတၢ်ဖိးအကျဲလီၤ. နမ့ၢ်အိၣ်မူဒၣ်လၢတၢ်လၤကပီၤဘၣ်ကီၢ်အမဲရကၤတဂ့ၤဒီး အဝဲန့ၣ် Russia တရူးဆဲလၢအိၣ်ဒံးလီၤ. ပှၤမ့ၢ်တဲလၢတၢ်လၤကပီၤမ်အဘၣ် အခီပညီန့ၣ်န့ၣ် ပှၤဝါဖံးဖိတက့ၢ်ဒီး ပှၤသူဖံးယဲန့ၣ်ကအိၣ်ဒံးလီၤ. အဃိသတးန့ၣ်န့ၣ် တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. ဟီၣ်ခိၣ်ဒီတဘ့ၣ်ညါကဘၣ်ဟ့ၣ်ထီၣ်တၢ်လၤတၢ်ကပီၤဆူကစၢ်ယွၤအအိၣ်, ဒီးဒ်န့ၣ်အသိးလီၤ. တၢ်အမုာ်လၢပကစၢ်သးဘိယ့ၣ်ၡူးခရံာ်န့ၣ်န့ၣ် ပှၤခဲလၢာ်ကဘၣ်တူၢ်လိာ်ဝဲ ကစၢ်သးဘိယ့ၣ်ၡူးခရံာ်အတၢ်အိၣ်မူအကျဲ အတၢ်အုၣ်က့ၤခီၣ်က့ၤ အတၢ်ဃူတၢ်ဖိးအကျဲလီၤ. ဒီးဒ်သိးပှၤကညီကဘၣ်အိၣ်မူ တၢ်ဘၣ်ကစၢ်ယွၤအသးအံၤလီၤ. အဝဲအံၤန့ၣ်ကမ့ၢ်ဝဲဒၣ် တၢ်ဃူတၢ်ဖိးလၢပှၤကလုာ်တဖၣ်အဂီၢ် ဟံၣ်ဖိဃီဖိဒူၣ်ဖိထၢဖိသ့ၣ်တဖၣ်အဂီၢ်ဒီး ဟီၣ်ခိၣ်ဒီတဘ့ၣ်ညါဒီးထံကီၢ်ကိးဘ့ၣ်ဒဲးအဂီၢ်အံၤန့ၣ်လီၤ. မ်ကစၢ်ယွၤဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤအတၢ်ဆိၣ်ဂ့ၤ. စီဆှံသ့တၢ်လၢာ်ပၢ်ယွၤဧၢ, ပသးအံၤပှဲၤဒီးတၢ်စံးဘျုးက့ၤနၤလီၤ. လံာ်စီဆှံ အတၢ်မၤလိဒ်အံၤအသိးဒီး ပကြၢးမၤလိအီၤဖဲခရံာ်အိၣ်ဖျဲၣ်အဆၢကတီၢ်လီၤ. ဘၣ်ဆၣ်က့န့ၣ်ဒီးအိၣ်ဒၣ်စၢၤဆၢဒိၣ်လၢအဘၣ်ဃးဒီးခရံာ်အိၣ်ဖျဲၣ်အဂ့ၢ်, လၢတၢ်န့ၣ်အဃိသတးကစၢ်ဧၢ, ပမၤလိအီၤလၢနံၣ်သီလါသီအပူၤ, ဒီးပကအိၣ်ဒီးခရံာ်အိၣ်ဖျဲၣ်အသး လၢပကအိၣ်လၢတၢ်ဃူတၢ်ဖိးတၢ်အဲၣ်တၢ်ကွံ, ဒီးယွၤအတၢ်လီၤလး ယွၤအတၢ်သးခုပူၤကသ့ဒၣ်ဝဲန့ၣ်, မၤစၢၤက့ၤပှၤ, ဆိၣ်ဂ့ၤက့ၤပှၤကလုာ်ပှၤကညီ, ဆိၣ်ဂ့ၤက့ၤထံဖိကီၢ်ဖိ, ဆိၣ်ဂ့ၤက့ၤကလုာ်အဂုၤအဂၤ, ဆိၣ်ဂ့ၤက့ၤပှၤဘၣ်ကီဘၣ်ခဲ ဘၣ်သုးလီၢ်သုးကျဲ ဃ့ၢ်မှံဟးဖျိး, နံၣ်သီလါသီအပူၤန့ၣ် တၢ်ကိၢ်တၢ်ဂီၤတၢ်ကီတၢ်ခဲခဲလၢာ်န့ၣ် ကတၢၢ်ကွံာ်ဝဲ, ဒီးပကအိၣ်မူဘၣ်က့ၤလၢတၢ်တီတၢ်လိၤတၢ်သဘျ့တၢ်ဃူတၢ်ဖိးတၢ်အဲၣ်တၢ်ကွံအပူၤ, ဒီးယွၤအတၢ်အုၣ်က့ၤခီၣ်က့ၤပှၤအပူၤကသ့ဒၣ်ဝဲန့ၣ်, မၤစၢၤဒီးဆိၣ်ဂ့ၤပှၤခဲလၢာ်ခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. ကစၢ်ယသးယသ